ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ် ဒုးသ့ၣ်ညါသုတၢ်ကစီၣ်တခါ လၢမ့ၢ်ကလၤဒိၣ်ကဘီယူၤပျီန့ၣ် ကဘီယူၤ ဘၣ်တၢ်ယွဲအီၤဒီးမ့ၣ်ပိၢ် ဒီးကဘီယူၤဟးဂီၤဝဲခံဘ့ၣ်န့ၣ်လီၤ. တဘ့ၣ်န့ၣ် ခီဖျိလၢပှၤလဲၤပာ်လီၤမ့ၣ်ပိၢ်လၢအအိၣ်ဒီးပှၤ control လၢအယံၤအဃိသတးဒီး ကဘီယူၤဟးဂီၤဝဲဒီဘ့ၣ်, ဒီးအဝဲတဘ့ၣ်စ့ၢ်ကီး အဝဲ radar မတၤန့ၣ် ဟးဂီၤခဲလၢာ်ခဲဆ့စ့ၢ်ကီးန့ၣ်လီၤ. အဃိသတးလၢကဘီယူၤပျီလၢ ပယီၤကဘီယူၤပျီ ကဘီယူၤဘီယူၤလၢမ့ၢ်ကလၤဒိၣ် ကဘီယူၤဒုးသံမး မ့ၢ်ကလၤဒိၣ်န့ၣ် ပယီၤကဘီယူၤဒုးသံ PDF မ့ၢ်ပှၤလၢအဒိ ဒီးလဲၤမၤဝဲ ကဘီယူၤခံဘ့ၣ်န့ၣ်လဲၤမၤဝဲဟးဂီၤန့ၣ်လီၤ. ကဘီယူၤတဘ့ၣ်တဘ့ၣ်အနၢ်ပှ့ၤလၢ dollar ကွဲးလၢ 15 ကွဲးမး, အဃိသတးခံဘ့ၣ်န့ၣ်လီၤလၢဖးဒိၣ်ညါ အဃိသတးဒီးတၢ်ဝဲန့ၣ်စးထီၣ်ကဲထီၣ်ဝဲဒၣ်ဖဲ 18 သီအနံၤန့ၣ်လီၤ. 18 သီအနံၤ PDF သ့ၣ်တဖၣ်လဲၤယွဲဒၣ်ကဘီယူၤဒုးသံ ပယီၤမီၤစိရိၤကဘီယူၤဒုးသံအဂီၢ်ခံဘ့ၣ်န့ၣ်လီၤ.